ဝဲဒ် ပမ့ၢ်ဘၣ်ကွၢ်တကပၤဒ်ဒီး တၢ်မၤနီၣ်မၤဃါမး တဂ့ၤဒ်သိးအဝဲ ကီၢ်လီၤဝါသ့ၣ်ဘၣ်. အအံၤ ဖဲပာ်တၢ်အိၣ်ဖှိၣ်ဖံန့ၣ် ဖဲတုၤန့ၣ် ဖဲပာ်တၢ်အိၣ်ဖှိၣ် အနံၣ် 10 ပှဲၤထီၣ်, ပှဲၤထီၣ်လၢလါဖဲလဲၣ်တဘ့ၣ်ပတသ့ၣ်ညါဘၣ်, ဘၣ်ဆၣ်ပှဲၤထီၣ်လါတဘ့ၣ်, အဃိသတးန့ၣ် ပပှၤကညီဖိလၢ အဝဲဟဲဘူၣ်သကိးဘါသကိးတၢ် ပပှၤသုးခဲလၢာ်န့ၣ် တနံၤညါန့ၣ်န့ၣ်ဒီး ပပှဲၤထီၣ်ဝဲဒၣ်အဘါတၢ်န့ၣ် အနံၣ် 10 ဖဲ ပအိၣ်ပှၤကညီန့ၣ် အဘါသကိးတၢ်ဖဲ အဘါယွၤသရိာ်ဖဲ ပှဲၤထီၣ်ဝဲအနံၣ် 10, အဃိသတးန့ၣ် ကစၢ်ယွၤအဘျုးဖးဒိၣ်မးလီၤ. ပသ့ၣ်ညါစ့ၢ်ကီးလၢပတၢ်အိၣ်ဖှိၣ်ဖိတနီၤဘျီဒ်ဒီး လၢတၢ်ကီတၢ်ခဲ လၢတၢ်ဖံးတၢ်မၤပူၤဝဲဒီးတနီၤဘျီဘၣ် လဲၤတုၤလၢတၢ်အိၣ်ဖှိၣ်အဂၤတနီၤအိၣ်, ဘၣ်ဆၣ်တဘၣ်နီတမံၤဘၣ်, မ်တ ယဲဒ် ပသ့ၣ်ညါလီၤတၢ်ဂံၢ်စၢ်တခါလၢ ဒ်သိး ပှၤကွၢ်သိအကျါန့ၣ် တပာ်ဝဲတဂၤအဃိသတးန့ၣ် တနီၤအကျါဒ် လၢပသိအကျါန့ၣ် တနီၤအကျါန့ၣ် မ့ၢ်လၢတၢ်ဂ့ၢ်အကလုာ်ကလုာ်ဒီး မ့ၢ်လဲၤတုၤဝဲလၢ တၢ်န့ၣ် တၢ်ဘူၣ်ထီၣ်ဘါထီၣ်လၢတၢ်လီၢ်အဂၤန့ၣ် ပသူၣ်ခုသးခုလီၤ. တနီၤအကျါဒ်ဒီးအဝဲ တလဲၤတုၤလၢတၢ်ဘူၣ်တၢ်ဘါလီၢ်လၢၤဘၣ်, လၢတၢ်ကပိာ်ကပၤဒီးအလီၤတဲာ်ဝဲလၢတၢ်နာ်န့ၣ်အိၣ်ဒီးတနီၤန့ၣ်အဃိသတးန့ၣ် တမ့ၢ်အဝဲန့ၣ်တၢ်ဂံၢ်စၢ်ဘါစၢ်ဘၣ်. ဝဲပကဲဝဲပှၤသိန့ၣ် ကဲတထံၣ်လီၤသးတၢ်ဂံၢ်ဘါစၢ်လီၤ. ဒီးန့ၣ်ဖိလၢပလူၤပူၤကယၤခဲလၢာ် အိၣ်တတုၤဘၣ်, ပဒိၣ်ကီးပတမၤပမူဒါဘၣ်. အဃိသတးန့ၣ် တၢ်န့ၣ် လိၣ်လီၤလၢပှၤလီၤ. အဃိသတးန့ၣ် ခါဆူညါန့ၣ်န့ၣ် တၢ်န့ၣ် ပသိဖိသ့ၣ်တဖၣ်န့ၣ် ဒ်သိးအဝဲကမ့ၢ် သိလၢအအိၣ်ဒီးအတၢ်ဂံၢ်တၢ်ဘါ, သိလၢအိၣ်ဒီးတၢ်အိၣ်ဆူၣ်အိၣ်ချ့, သိလၢအလၢပှဲၤဒီးအတၢ်သူၣ်ဖှံသးညီန့ၣ် ဝဲပကဲပှၤကွၢ်သိသ့ၣ်တဖၣ်န့ၣ် ပမူပဒါအိၣ်ဖးဒိၣ်, အဃိသတးန့ၣ် အဒိၣ်အါစံးဘျုးဘၣ်ကစၢ်ယွၤတကးဘၣ် လၢအမ့ၢ်ဝဲဒ်သိး ပ pastor သ့ၣ် အဝဲ အဟံၣ်ဖိဃီဖိ လၢဖဲတုၤအတိခိၣ်န့ၣ် ပမ့ၢ်သ့ၣ်ညါ တၢ်န့ၣ် ပလဲၤလၢ နဖိမုၣ်အထီၣ်ကၠိမး တၢ်န့ၣ် တၢ်န့ၣ်ကါဒိၣ်ဘၣ် အဝဲဆၢ အမါန့ၣ်ဆၢဂီၤဟါဂီၤဟါဂီၤဟါန့ၣ်န့ၣ် မၤပတုာ်လၢတၢ်န့ၣ် ကမီကါဘၣ်တစုမး တၢ်ဘျုးတၢ်ဖှိၣ်ဒိၣ်မး မူဒါအံးထွဲကွၢ်ထွဲဘၣ်ပတုာ်လၢပမ့ၢ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲလၢဒ်သိး ဘၣ်တၢ်ဂ့ၢ်မနံၤအဂ့ၢ် အဝဲသ့ၣ်လူၤတဲစၢၤပှၤ လူၤကယၤစၢၤပှၤခဲလၢာ်ဘၣ်သ့ၣ်လီၤ လူၤဒီသဒၢပှၤခဲလၢာ်ဘၣ်သ့ၣ်လီၤ. လၢအဝံၤအလီၢ်ခံန့ၣ်န့ၣ် အဒိၣ်အါန့ၣ်န့ၣ် အဝဲ ပစံးဘျုးအဒိၣ်ကတၢၢ်လၢတၢ်န့ၣ်န့ၣ် အဝဲ ဟံၣ်ဖိဃီဖိန့ၣ် အဝဲ ဘၣ်ဃးလၢသူၣ်ဂ့ၢ်သးကျိၤတဖၣ်န့ၣ်န့ၣ် အဝဲဒုးအီၣ်ဝဲလူၤဒီဒီကမၣ်လီၤမး ဒီးလၢတၢ်န့ၣ်ကစၢ်ယွၤကလုၢ်ကထါအဃိသတးန့ၣ် တဘျီဃီ တကဲန့ၣ်တၢ်အိၣ်ဖှိၣ်သးပှၢ်တၢ်သးအံၤ လံာ်စီဆှံတဘၣ်က့ၤစးလၢတဖိအိၣ်လံတဘျီန့ၣ် အဃိသတးန့ၣ် တၢ်ဘျုးတၢ်ဖှိၣ်ဖးဒိၣ်လီၤ. အဃိသတးန့ၣ် ပတၢ်အိၣ်ဖှိၣ်ဖိလၢဟဲဘါသကိးတၢ်မ့ၢ်ဂ့ၤ ပှၤကိးနီၢ်ဂၤဒဲးလၢအဟဲဆ့ၣ်နီၤ တၢ်ဘၣ်တနီၤဖျါခိၣ်လၢတၢ်လီၢ်ယံၤတနီၤဖျါဟဲတတုၤ အဃိသတးန့ၣ် လၢတနံၤညါတန့ၣ်တဲ စံးဘျုးစံးဖှိၣ်ကစၢ်ယွၤလၢဖဲအိၣ်ဖဲအနံၣ် 10 ပှဲၤထီၣ်လံ. အဃိသတးန့ၣ် အဝဲပှဲၤထီၣ်ဝဲဖဲအံၤ အဃိသတးန့ၣ် ပှဲၤထီၣ်ဝဲလါတဘ့ၣ် ပှဲၤထီၣ်ဝဲအသီဖဲအံၤ အဃိသတးန့ၣ် တၢ်ဘျုးတၢ်ဖှိၣ်ဒိၣ်မးလီၤ. ပတၢ်အိၣ်ဖှိၣ်ဖိခဲလၢာ်ခဲဆ့ ခါဆူညါကစၢ်ယွၤကဆိၣ်ဂ့ၤဆိၣ်ဝါ ကမ့ၢ်လၢပှၤလၢအပူၤဖျဲးလၢတၢ်ကီတၢ်ခဲ မုၣ်ကီၤလံၢ်တၢ်လ့ပစီတၢ်အၢတၢ်သီ ဒီးပအိၣ်ဒီးဟံၣ်ဃီတၢ်ဃူတၢ်ဖိးတၢ်ဘျုးတၢ်ဖှိၣ်န့ၣ် ယဆၢဂ့ၤဆၢဝါလၢတဂီၤညါလီၤ. တၢ်ဘျုးတၢ်ဖှိၣ်